ဂီၤလၢအဂ့ၤ ဒီမုၢ်သကိးသ့ၣ်တဖၣ် ကိးဒံနီၢ်ဂၤဒဲးနီၤ, တဂီၤညါ ယကဟဲပာ်ဖျါထီၣ်ပှၤလၢဆှၢဃီၤတၢ်မၤစၢၤတဂၤအမံၤနီၤ. ပှၤဆှၢဃီၤတၢ်မၤစၢၤတဂၤအံၤန့ၣ်နီၤ အဝဲဒၣ်ကဲဝဲတၢ်အိၣ်ဖှိၣ်တဖုနီၤ, ပကိးဝဲဒၣ်လၢ SDA Church နီၤ. SDA န့ၣ် ကမ့ၢ်ဝဲဒၣ် Seventh Day Adventist Church နီၤ, အိၣ်ဝဲဒၣ်ကိးဝဲဒၣ်လၢ Karen Clarksville နီၤ, Clarksville, Arkansas နီၤ, SDA Church. အဝဲဒၣ်ဆှၢဃီၤဝဲဒၣ်စ့ဖဲမဟါနီၤ လၢယစုပူၤန့ၣ် 34776 ဘးဒီး 61 စတၢၣ်နီၤ. 61 စတၢၣ်ဂၤန့ၣ် ယတဒိးန့ၢ်ဘၣ်ဘၣ်နီၤ, ယဒိးန့ၢ်ဘၣ်ဝဲဒၣ်ထဲ 347 ဘးတီတီနီၤ. 347 ဘးန့ၣ်နီၤ အဝဲဒၣ်ပှၤလၢအဆဲးကျိးယၤန့ၣ် တဲဝဲဒၣ်လၢ မၢမၤစၢၤဝဲဒၣ်ထံအပှ့ၤနီၤ, အဝဲန့ၣ်ထံအပှ့ၤလိၤလိၤလီၤ. လၢကညီကီၢ်စဲၣ်နီၤ, လၢညါယလဲၤပှ့ၤထံဒၢတဘျီန့ၣ် မ့ၢ်ယလဲၤမၤစၢၤဝဲဒၣ်, မ့ၢ်ယမၤစၢၤဝဲဒၣ်ထံအပှ့ၤန့ၣ် ခံမၢဃိးပီၢ်, ခံမၢဃိးပီၢ် မ့ၢ်ဘျီဒီးအစ့န့ၣ် အိၣ်တ့ၢ်က့ၤဝဲဒၣ် 6076 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် Seventh Day Adventist Church နီၤ လၢ Arkansas နီၤ, အနီၢ်ကီၢ်ထံန့ၣ်ဒုး ဘၣ်လဲၤပှ့ၤနီၤ, ဘၣ်မတၤဒုးလဲၤခီဖျိလၢ တၢ်ဆၢကတီၢ်တအိၣ်ဒံးဘၣ်အဃိသတးဒီး တပာ်ဖျါထီၣ်ဘၣ်ဒံးဘၣ်နီၤ. လၢညါတဝီန့ၣ် ပလဲၤပှ့ၤထံဒၢအနီၢ်ကီၢ်န့ၣ် ယဆိကမိၣ်လၢယကတဲဖျါထီၣ်က့ၤတစဲးဖိ ယဘၣ်ဆၣ်န့ၣ်ဒီး ယမၤဝ့ၤမၤဝီၤဒီး ယတၢ်ဖံးတၢ်မၤဒီး ယတတဲဖျါထီၣ်ဘၣ်ဒံးက့ဘၣ်နီၤ. အဃိသတးဒီးန့ၣ်ဒီး ဒူသဝီဖိဖဲန့ၣ်သ့ၣ်တဖၣ်န့ၣ် အတၢ်လိၣ်န့ၣ် လိၣ်ဝဲဒၣ်လၢ အဝဲဒၣ်နာ်အီၣ်ဝဲဒၣ်ဘူၣ်ထဲ သီခါတဂၤလီၤ. လၢကရၢၢ်ပူၤန့ၣ် အိၣ်ဒီးလၢသီခါဖၠါကရၢၢ်မ့ၢ်နီၤ, အိၣ်ဒီးထံကမျၢၢ်တဖျၢၣ် အဝဲဒၣ် ဘၣ်မတၤလဲၣ်သီခါတဂၤန့ၣ် အဝဲဒၣ်ကဲက့ၤဝဲဒၣ်ပှၤထဲတဂၤနီၤ လၢအမၤစၢၤက့ၤဝဲဒၣ်ပှၤသဝီဖိလၢထံတၢ်လီၢ်ကီသ့ၣ်တဖၣ်န့ၣ် အဝဲဒၣ်မၤစၢၤက့ၤဝဲဒၣ်ထဲအဝဲဒၣ်တဂၤက့ၤလီၤနီၤ. ပှၤဂၤဒုးအိၣ်ဒုးအိၣ်ဒၣ်တၢ်လၢပျီကၠါတဘျီတဘျီကၠါန့ၣ်န့ၣ်နီၤ. အဃိသတးဒီးန့ၣ်ဒီး သီခါန့ၣ် တဲဝဲဒၣ်လၢ မ့ၢ်ဖၢလီၤန့ၢ်ထဲသးသိပှ့ၤန့ၣ်ဘၣ်လီၤ ကကန့ၣ်မ့ၢ်နီၤ. မ့မ့ၢ်လၢမီၢ်တကါ ထံန့ၣ်ဒုးအိၣ်ပာ်စၢၤလံ ခီမ့ၢ်ပမ့ၢ်ထၢလီၤန့ၢ်အသိး ဒီးအဝဲဒၣ် ကဆူလီၤဝဲဒၣ်ထံ ဝံၤဘျီန့ၣ် ကလဲၤနီၤလီၤဝဲဒၣ်လၢဒူသဝီသ့ၣ်တဖၣ်န့ၣ် လၢအအိၣ်ဒီးတၢ်လိၣ်သ့ၣ်တဖၣ်န့ၣ်လီၤ. အဃိသတးဒီးအဝဲဒီးပစံးဘျုးဘၣ် Seventh Day Adventist Church နီၤ လၢ Arkansas နီၤ လၢကိးဝဲဒၣ်လၢ Clarksville နီၤ ကညီဖိလၢအအိၣ်ဖဲန့ၣ်သ့ၣ်တဖၣ် တၢ်ဘျုးတၢ်ဖှိၣ်ဒိၣ်မးလီၤ. ယဆိကမိၣ်သးစ့မ့ၢ်အါထီၣ်ဒီး ကဘၣ်ဃုကျဲတဘိဘိနီၤ ယကစၢ်ကလဲၤလၢၤ တလဲၤလၢၤဒုး ယဆိကမိၣ်သးလၢ ယတလဲၤလၢၤဘၣ် ယဆိကမိၣ်ဒ်န့ၣ်မ့ၢ်နီၤ. ဘၣ်မတၤဒ်လဲၣ် တမူတကိးတနီၤနီၤဟီန့ၣ်ဒီး အိၣ်ဒီးတၢ်ဘၣ်ယိၣ်ဘၣ်ဘီလၢယဂီၢ်စ့ၢ်ကီးနီၤ လၢယလဲၤနုာ်လီၤလၢတၢ်ကိးပူၤသ့ၣ်တဖၣ်နီၤ. ဘၣ်ဆၣ်နာ်က့ဒီး ဘၣ်ခိးကွၢ်တၢ်အိၣ်သးတဘျီဒံး အဃိသတးဒီးတဂီၤညါအံၤဒီး ကပာ်ဖျါထီၣ်ဆိဘၣ်စၢၤ ပှၤလၢအဆှၢဃီၤတၢ်မၤဘူၣ်သ့ၣ်တဖၣ်အမံၤထဲအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤနၤ လၢတၢ်မၤစၢၤပပှၤကလုာ်ကဒဲကဒဲတဘျီညါအံၤတက့ၢ်. တၢ်ဘျုးလီၤ.